ယီၢ်ဟဲမၤ happy birthday ဝံၤလံ, happy birthday, happy birthday to you, happy birthday to you. တၢ်ခါနီၤဝံၤမုၢ်နီၤ, နီၢ်ဘီအု, ဝဲနီၢ်ဘီအု, နီၢ်ဘီအု နထံလၢ်, နီၢ်ဘီအုအိၣ်လၢကါဟူးတကိးနီၤ. Happy birthday to you, happy birthday to you, happy birthday to you, happy birthday တၢ်သးဝံၣ်နၤဂဲၤကလံၣ်သ့ တၢ်ဝဲဒဲကံသ့ဒီး, အီၣ်လၢဝဲလၢ, အီဒံးဧါ, ဘၣ်က့ၤဝဲနီၤ, ဟဲဝဲကလဲၤဖဲလဲၣ် လဲၤအိၣ်ခွါယၤ အိၣ်ခွါယၤက့ၤ, ဝံသီၣ်, လီၤသီၣ်ဒံးကစၢ် တၢ်ကိၢ်တအိၣ်ပှၢ်ယၤန့ၣ် ပှၢ်ကပၢၤဆူၣ်ဆူၣ်, ဆၢဆူမး, ယက, ယနၤကိးယၤဂၤနကဆူဆၢဆူမ့ၢ်ကဲဒၣ်, ယဆူန့ၣ်လၢဆၢဆူခံမီယၤနကဲဒၣ်, လၢထၢၣ်အိၣ်န့ၣ်မး, ဟံၣ်ဆူၣ်ပာ်ထၢၣ်အိၣ်မ့ၢ် ဟံၣ်ဆူၣ်ကပၤလီၤ ဟံၣ်ဆူၣ်ကပၤလီၤ, အိၣ်လၢဘၣ်ယၤ, แม่บอกให้เอาไง เอาไป เอาไป ယမံနီၤလံ ဘၣ်ယီၤဝံၤ, ခံမီ, ကဘၣ်ကၠီလီၤ, နၤဒုး နၤဒုး ဘၣ်ယီၤ, ဘျးဒၣ်ယၤ, ဘျးဒၣ်ယၤန့ၣ်, ဘျးယၤ, ခံမီနီၤ, ခံမီ, ခံမီမးဘၣ်, ယၤကိးယၤယၤ, ခံမီဂၤ ခံမီန့ၣ်ဒုး အါယၤလၢနမူ, နမူ, ဝဲ ဒဲမုၣ်န့ၣ်ကက့ၤလၢ်, ယဒဲမုၣ်လၢယအဲၣ်ဒိး, မ့ၢ်ထံမုၣ်နီၤ ဘၣ်ကွၢ်ဒဲမုၣ်ကွၢ်ဒဲ, တၢ်ကွၢ်အိၣ်ဒံးယၤ, ဝဲတၢ်ခါန့ၣ်တိၢ်လီၤဘျဲးကျဲလီၤမး, ပတဒိးသံသီမး, အကအိၣ်ဖျဲၣ်လီၤ, အိၣ်ဖျဲၣ်လီၤ ယၤလၢ အိၣ်ဖျဲၣ်လီၤကၠီ, ဒဲမုၣ်ကျါ, နတဲဒၣ်မတၤလၢကအိၣ်ဖျဲၣ်လီၤ, ဖုယီၢ်န့ၣ် ကအိၣ်ဖျဲၣ်, အိၣ်ဖျဲၣ်က့ၤလီၤ နဖိပိာ်ခွါ, ဖုယီၢ်န့ၣ်ကအိၣ်ဖျဲၣ်က့ၤလီၤ, ဖုယီၢ်ဖိမ့ၢ်အိၣ်ဖျဲၣ်ဒီး ကွၢ်တဘူၣ်ဘၣ် ယဲကိးပသူဃာ်က့ၤ, တပလူဒီး ဘၣ်ဒီးယတဘၣ်လဲၤလၢခိၣ်သၢဖျၢၣ်လၢၤဘၣ်, ဘၣ်လဲၤလဲၤ, တၢ်ဝဲတစဲးဖိနီၤ, တဟူအခွါလၢခွါဒိၣ်, ဟးယၤဟးမုာ်ဘၣ် တၢ်အီၣ်အုးကွၢ်, ပှၢ်ဘူၣ်ပှၢ်ဒုးလီၤလံနီၤ တဒူၣ်တဒၣ်ကွၢ်ဂ့ၤ, တဒူၣ်တဒၣ်ဒ်ဝဲ, ဝဲထူၣ်ကျဲနဘၣ်လဲၤတရံးဒီးလၢပလံၤရူဂီၢ်ခံ, ဟးမုာ်နီတစဲးဒီး နမုၢ်ဂၤန့ၣ်, ဒီးဘျဲးယၤ ဘျဲးတဂ့ၤဘၣ်န့ၣ်ဧါ, ပှၤဘၣ်ဝဲလၢအိၣ်တၢ်ခိၣ်ဒုးအိၣ်တၢ်နၤ, ကလံၤမ့ၢ်တဟဲဘၣ် ပှၤနီတမံၤဘၣ်, ခိၣ်မ့ၢ်တူၢ်ယဲ ကလံၤမ့ၢ်ဟဲယဲ ဟိပံၣ်လူၤဖီၣ်တၢ်သူၣ်လဲၤလၢ်ဝဲ, လၢခီၣ်ဝံၤသီလၢပယီၤလါ, ပယီၤလါခီၣ်ဝံၤသီ, ပယီၤလါ, ဘၣ်လၢကမ့ၢ်အီၤလၢ, ပယီၤလါ, ပယီၤလါန့ၣ်ဟဲကလၢပှၤကညီ ဘၣ်လၢကလၢမ့ၢ်အီၤလၢ, အန့ၣ်ဒ်အပှၤမၤ, ဝဲဒဲမုၣ်, ဝဲဒဲမုၣ်ဘၣ်, ဒဲမုၣ်ဘၣ်, ပယီၤလါသ့ၣ်ညါဝဲလၢ အဝဲ, ပယီၤလါမ့ၢ်ထီၣ်ဝဲတမၤ, ဝီနုာ်ဘၣ်မၤဝီနုာ်လီၤအံၤ, ပှၤဒ်လီၤ, လါထီၣ်ဘၣ် လါလီၤဘၣ် လါထီၣ် သီခါဝီၤနုာ် ဝီၤနုာ်လံ နကျၢၤမတၤ ယသ့ၣ်ညါလၢ Christmas သ့ၣ် တမူထီၣ်သ့ၣ် ပကလဲၤကွၢ်ဒီးပှၤအီၣ်ဒၣ်လၢန့ၣ် ပကလဲၤလီၤနီၤ ဟိအိ ပလဲၤကွၢ်ဒီးပှၤအီၣ်ဒၣ်ဒ် ပှၤမၤအီၣ်စူက့ၣ်တဟါညါအံၤ ပသရၣ်ဆၣ်ခုၣ်အ birthday ကလ့တကဲသးကံၣ်ပ့ၤတဘၣ် အသရၣ်ဆၣ်ခုၣ်ဒိတွဲတၢ်ဂီၤဒီး သရၣ်မုၣ် သရၣ်ကီၢ်ယဲၢ်တၢ်မုၣ်ပှၢ် သရၣ်ကီၢ်ယဲၢ်တၢ်အဲၣ်တီ နလီၤဂာ်ပှၤမုၣ်ပှၢ်န့ၣ် ကွၢ်နလီၢ်ခံတနံၣ်တဘ့ၣ်နနၢ်ဖီ อยากอยู่ธรรมดา เป็นเหนื่อย โอ๊ย แล้วถ่ายทำไมเนี่ย ပှၤမုၣ်ပှၢ်လီၤဂာ် ပှၤမုၣ်ပှၢ်တလဲၤလဲၤနက หนูจะฟ้องนะ ฟ้อง ฟ้อง နကွၢ်ယဲ အဝဲလီၤဂာ်ပှၤမုၣ်ပှၢ် သယိၣ်စီၤတၢ်လီၤတၢ်န့ၣ် မဒိနၤမ့ၢ်ဃဲ စူက့ၣ်ပှဲၤ ခံဖျၢၣ်လံဖျၢၣ်လံနီၤ အပၢၢ်နီၤ အိၣ်လၢဟံၣ်ပူၤခံဖျၢၣ်အပၢၢ် တပၢၤပူၤ တပၢၤအိၣ်ခံဖျၢၣ် မီၢ်လဲအိၣ်ခံဖျၢၣ်ဘၣ်လီၤ အပၢၢ်ဒုးလဲၤက့ၤအီၤလုၢ်ထံဝံၤလံဒီး พอยังคะ ကဲ ဒိးန့ၢ်ဝဲတဘ့ၣ်သ့ၣ်ပပုၢ်ဒီး ဒိးန့ၢ်ယၤတဘ့ၣ် မ့ၢ်ဝံၤဆှၢန့ၢ်ယၤက့ ယူၤဖးန့ၣ် มันดำ ပဒိတၢ်ဂီၤဒီးသရၣ်ဆၣ်ခုၣ်နၤ ဒိတၢ်ဂီၤဒီးသရၣ်ဆၣ်ခုၣ် ဖုယီၢ်ဟဲအီၣ်အံၤလီၤ ဖုယီၢ်ဟဲအီၣ် ဖုယီၢ်န့ၣ် ကျဲဘျၢအီၣ် ဖုယီၢ်ကဘျၢတခွးအံၤ ကဲ ကဲ ကၠီကၠူဟဲလီၤ မၤချ့ ဖုယီၢ်လဲၤဘျၢ ဖုယီၢ်န့ၣ်ဘျၢန့ၢ်အီၤနီၤ မၤကစၢ်ဘျၢတဂ့ၤ တၢ်ခုတခုန့ၣ် ယၤ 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 ဖုယီၢ်ကမၤအဃံ ဖုယီၢ် ဘျၢန့ၣ် ဖုယီၢ် မၤစိၤတက့ၢ်ဝဲ တၢ်တမၤကျဲ စီၤ စီၤ ဟ့ၣ်အီၤစီၤ မၤဘူ အကအိးထီၣ်န့ၣ်နၤ နစုအိၣ်တကပၤဃီ ကဟ့ၣ်လီၤဒၣ်ဝဲန့ၣ် က့ၤက့ၤအီၤလၢကၠီပှၢ်တၢ်လီၢ်န့ၣ် လၢက့ၤက့ၤ ကဲကမၣ် ယကလဲၤဘျၢနၤ နကလီၤဆံၣ်ဒီး ဖိမုၣ်နီၤ မၤန့ၢ်ဖုယီၢ်တၢ်ဖးလါတခွးဒ် ခဲကၢအမ့ၢ်လဲၤဝဲကဆဲးယီၣ်ပြၢသၣ်လၢဟံၣ်ပူၤဒီး တၢ်ဖးလါဘၣ်လၢကၠီဘျီ ဖဲအံၤမ့ၢ်ဧါ ဆ့ၣ်နီၤကဲဘၣ်ကၠိ ယဟဲဆှၢန့ၢ်နၤတုၤဖဲလီၤ ကဲ ပကဟံးန့ၢ်ဖုယီၢ် တၢ်ဆၢထံအယီၢ်လါလါဟါန့ၣ်တခွး ဖဲလဲၣ် ဖိမုၣ်နီၤ နီၢ်ဆၢဆၢ ဖဲလီၤဖိမုၣ်နီၤ ဟဲကၠီတကွဲၢ်ခွါန့ၣ် တၢ်တခွးန့ၣ် ဟဲကၠီန့ၢ်ဖုယီၢ်ဒ် ဟဲကၠီန့ၢ်ဖုယီၢ်အလါလါတခွး ယမ့ၢ်လဲၤဆဲးယီၣ်ဒုးလၢာ်ဘၣ်ဒီးအီၣ်လူဝဲ လၢဖုယီၢ်အဖိဒိၣ်မုၣ်တၢ်ဂၤအံၤ ဟဲ ဖိဒိၣ်မုၣ်ဝဲလၢ လၢဖုယီၢ်အဖိခွါလၢ ကဲ အံၤ ဖုယီၢ် ကွၢ်စဲးဖိလံ ပဘၣ်လဲၤလီၤ အိၣ် တဲတဘၣ်ဘၣ် အံၤ နိဆဲးဝဲက့သၢ သရၣ်ဆၢကုၣ် လၢသရၣ်သရၣ်မုၣ်ဖဲး တၢ်တကွဲအံၤ သရၣ်သရၣ်မုၣ် ဝဲသရၣ်မုၣ် သရၣ်တဲတၢ်သီၣ်မုာ်မးနၤ သီၣ်ဒိၣ်မးနၤ ပှၤသရၣ်, လၢယသရၣ်သရၣ်, လၢဂီၤယဖိမုၣ်နီၤ အစးလဲၣ် အပြၣ်အ့ၣ်တၢ်တဂၤ, ပၢ်ပြၣ်အ့ၣ် အပြၣ်အ့ၣ်အီၣ်ဒၣ် နီၢ်စတၢ်ဘၣ်သးပၢ်ကဲပြၣ်အ့ၣ်က့ၤလၢခံ, ဟါအံၤ, အီ နဲနကဲပြၣ်အ့ၣ်က့ၤအီၤ, မ့ၢ်အီၤ, ပြၣ်အ့ၣ်ဒ့ၣ်ပှဲၤအီၤ, ဝါ, သရၣ်သရၣ်မုၣ်တဖုဒုးကနၤ, လၢမ့ၢ်, ကညီခွါ, ကညီခွါအိၣ်လၢယိၤကီၢ်, နီၢ်စတၢ် နီၢ်စတၢ် အီၣ်အီၣ်ဒ်ဒဲးအီၣ်ကးကး, လၢဂီၤဒုးအပျဲၢ်လဲၤလဲၤနီၤ အဖှဲးဘၣ်, လၢပျဲၢ်, ဖုယီၢ်မး ဖုယီၢ်လဲၤအီၣ်တၢ်ပလီၢ်တီၤလီၤ, အီၣ်ဝဲဘျၢၣ်ဝဲဝံၤလံ, ယအီၣ်လၢပာ်န့ၣ်လီၤ ဘၣ်ယိၣ်ဝဲကမၤတၢ်အီၤလီၤတဲာ်လီၤလံ, အိၣ်တူၢ်လိာ်သးကယၢ်လံ, ဆဲးကဲး, ဒၣ်ပၢ်, ဖလီၤဖုယီၢ်အိၣ်, ဖုယီၢ်အိၣ်လၢန့ၣ်လဲၤအီၣ်တၢ်အီၣ် ဖုယီၢ်လၢဝဲဟံၣ်ဧါ, ဖုယီၢ်လၢ, ဖိဒိၣ်မုၣ်ဟါလၢက့ၤ, ဒိၣ်မုၣ်အပျံၤကျီၢ်, လိၣ်ဖီမ့ၤလၢၤဘၣ်ယဲဒုး, ဆီတဘ့ၣ်နကအီၣ်တၢ်ကဲ, ဖုယီၢ်အီၣ်တၢ်လၢဂီၤဒီး, က့ၤလၢ, အီၣ်ဝံၤက့ၤလီၤ, က့ၤကၠီန့ၣ်မိၢ်ကံတစဲး, ယဲၢ်အိၣ်ဘၣ် plastic ဒီး, ယဲၢ်အိၣ်ဧါပဟံၣ်, ဖဲန့ၣ်လၢဟီၣ်ဖၢပူၤန့ၣ် တလီၤတဲာ်သဲဖးဘၣ်တၢ်ခါန့ၣ်, က့ၤတုၤဝဲတအီၣ်ယတၢ်လၢၤဘၣ်, အီၣ်ဒုးအီၣ်ဝဲထွံၣ်န့ၣ်, နဲနမၤတဘျီ ယဘၣ်မၤခံဘျီ, လၢအီၣ်ကဲဝဲမ့ၢ်, လဲၤပျဲကါဝံၤလံန့ၣ်, ပှၤဘၣ်ဒၣ်ဝံၤမူကီးတလဲၤလဲၣ်ဘၣ်နၤ, ဝံၤမးတထံၣ်ဆါလၢၤဘၣ်, အီၣ်တၢ်လၢ်လၢ်ဝံၣ်မးအံၤ, တၢ်ထံလၢ်လၢ်လၢခံမ့ၢ်ပှ့ၤ မ့ၢ်ပှ့ၤန့ၣ်တၢ်လၢ်လၢ်, မ့ၢ်ပှ့ၤန့ၣ်မး, ဆီသဘ့ၣ် နအီၣ်ဝံၣ်ဖဲလဲၣ်ဘ့ၣ်လဲၣ်, ဆီသဘ့ၣ်အီၣ်, ခီၣ်လီၤပှီၤ, ခီၣ်လီၤပှီၤ, ဆီခီၣ်လီၤပှီၤဒီးယီၢ်ယီၢ်လၢၤဘၣ်, ထံၣ်ဒီးခံခွါလၢန့ၣ်, ဟ့ၣ်ဒီးခံခွါလၢ တဟ့ၣ်ဒီးဘၣ်ဝဲန့ၣ်ပှီၤ, အပှၤတဘ့ၣ်, မ့ၢ်ကွံာ်မုာ်မး ဖုယီၢ်အံၤ လါဘၣ်လါဘၣ် ပြောပေးပါဗျာ, အီၣ်ဝံၤတၢ်လီၤဘၣ်သ့ၣ်ဃိအလီၢ်ကီဂၤညီမး, ကဲဝဲ, လၢယ YouTube ပူၤန့ၣ် အိၣ်ဒီးပှၤတဂၤက့, ယတၢ်အိၣ်ဖှိၣ်သးပှၢ်စိသု, သ့, ပနုာ်န့ၣ်, ကွၢ်လၢနသးဆူၣ်န့ၣ် ယၤဒုးန့ၣ်ခဲလၢာ်, န့ၣ်လီၤ န့ၣ်လီၤ, လၢဖုယီၢ်ဖိခွါ, လၢန့ၣ် ဖုယီၢ်ဒဲမုၣ်ဘၣ်သးကွၢ်ယၤ, ဘၣ်သးကွၢ်ဒဲမုၣ်ယၤ, နဒဲမုၣ်မး, နဒဲမုၣ်မး, ဟးဃုကွၢ်ပှၤ, ဝဲနီၢ်မုၣ်, နီၢ်မုၣ်ဧၢ, ဘၣ်ဘၣ်တဲဒၣ်, နနီၢ်လိၤန့ၣ်ထိၣ်ကဲး အဝဲဝါအိၣ်ခါ, ထိၣ်, လၢပၢ်, မ့ၢ်တဘၣ် မ့ၢ်တကၠီဒံးဘၣ်, ပှၤဟၢပှၤ, ဟၢပှၤ, တၢ်ထိၣ်စု, ဟၢ, ကၠီအဲၣ်ဖိ ကၠီအဲၣ်ဖိကွၢ်န့ၣ်, ပကဒိဖုယီၢ်ပှဲၤဒီး ပကလဲၤကွၢ်လၢပှၤအီၣ်တၢ်ပၢ်န့ၣ်မ့ၢ်ဖးန့ၢ်လံဧါ, အီၣ်ဝံၤဧါမုၢ်ဂၤ, ဘၣ်စးဝါပှဲၤဧါ, စးဝါဝံၤလံ, ဝံၤဒီးလံ, ဝဲရၣ်မုၣ်ဧၢ, နအီၣ်ဝံၤဧါ, ဝဲပိလိကံ, ဝဲပိလိကံ, ပိလိကံရၣ်, ဝဲပိလိကံ, ပိလိကံ, ဝဲဖုယီၢ်ဒဲမုၣ်လံ, ဝဲပိလိကံ, ပိလိ, ဝဲဒဲမုၣ် ဝဲပိလိ, ဝဲပိလိကံ, အကၠီၤဒၣ်အဖိတဂၤ အိၣ်တသ့အိၣ်တဘၣ် ဝဲသရၣ်မုၣ်ဟါလၢက့ၤ, ပှၤဟဲကးအီတလၢာ်ဒံးယၤ, ဖုယီၢ်တဂၤဒုး ယသးစိာ်, ပှၤအိၣ်ခိးနၤလဲၣ်. အဝဲကတုာ်ဘၣ်လီၤ, နကွၢ်ကၠူၣ်မနုၤလီၤ, ဝဲမုၢ်ဂၤ, ယွၤဆိၣ်ဂ့ၤ, ယွၤဆိၣ်ဂ့ၤ, ယွၤဆိၣ်ဂ့ၤ. ယထံနီတဘျီဘျီမး ပၢ်လဲၤသံဃၢန့ၣ်ပၢ်ဒ်မး, အိၣ်ဖဲလဲၣ်တဲဘၣ်ဘၣ်, ဝဲနုာ်ဟးထီၣ် ဝဲနုာ်ဟးထီၣ် အခီၣ်ဖံးလီၤမၢ်လံ, မ့ၢ်နခီၣ်ဖံးနခီၣ်မဲာ်ညါအံၤဒီး, နခီၣ်ဖံး, ခီၣ်ဖံး, ခီၣ်ဖံးဟဲလၢကီၢ်ချၢ, ဟဲန့ၣ်လၢပၢ်ပြး, အိၣ်ယဒိးခီၣ်ဖံးကိၣ်တမံၤခီၣ်ဖံးဒီး ဘၣ်လၢဖိခွါခီၣ်ဖံး, နဟးဃုမနုၤလဲၣ်ဖုယီၢ်, ဟါ, ဟါဟါဟါ, ဟါန့ၣ်စံၣ်တက့ၢ်, ပၢၢ်ထံ, ပၢၢ်ပံၤ, နလဲၤမးလဲၣ်, မ့ၢ်ဒိသံထီၣ်ယဲ, ဟါန့ၣ်ဟါက့ၤစံၣ်ကဒါ, ပၢၢ်ထံ လဲၤဘါယွၤလၢတၢ်သးခုကစီၣ်လီၤ, စံၣ်တဂ့ၤ, စံၣ်ဂ့ၤ, စံၣ်တဂ့ၤ, ပာ်ကျီၤလၢဃ့နစဲး သရၣ်မုၣ်ဟါလၢဂ့ၤ, ဆိၣ်ဂ့ၤ. ဝဲနီၢ်မံနအီၣ်ဝံၤဧါ, ဝဲနီၢ်မံနအီၣ်ဝံၤဧါ, နီၢ်မံနအီၣ်ဝံၤဧါ, ကၠီမံလဲၤတၢ်သးခုကစီၣ်လီၤ, ဝဲရၤ, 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 အတိၤလိာ်စးတပၢ်, ဘၣ်လၢ, ဝဲရၤ, ဝဲတံၤပီၤဟဲလီၤဝဲစံၣ်န့ၣ်, တံၤပီၤခွဲးဒ်ကီၢ်ဖျိးဒီးထၢၣ်လၢကၠီ, ဝဲတကါဝဲလၢ်လၢ်, ဝဲရၤ, အဝဲကိးဆၢဒၣ်လွံၢ်ပူၤန့ၣ်, ကဲဝဲလီၤတၢ်ဘျုးယွၤဆိၣ်ဂ့ၤကိးဂၤဒဲးပရၣ် ခဲအံၤ ပသရၣ်ကဝီၤခိၣ်ဟဲလူၤကဒါ ပသရၣ်မုၣ်လံနၤဧၢ, ပကတုၤအါလၢဒီး ယဲ ဒၣ်စု ဒၣ်စု ဒၣ်စု, ဟါလၢဂ့ၤသရၣ် ဟါလၢဂ့ၤသရၣ်ကဝီၤခိၣ်, လၢနကဖုယီၢ်ဆ့ၣ်နီၤတွဲနတၢ်လံဒီး, ဖုယီၢ်ဆ့ၣ်နီၤတွဲလံဒီး, ဖုယီၢ်ဆ့ၣ်နီၤတွဲတၢ်လီၤဟိးဒီး ကိးနုာ်လီၤသရၣ်မုၣ် ဟဲသရၣ်လဲၣ်, လဲၣ် ကိးသရၣ် သရၣ်လၢနုာ်လီၤ, တၢ်အံၤဧါ, တၢ်အံၤ ဒီဖိဒိၣ်ဖါတံၢ်ယၤဘၣ်ကိးလီၤသးမ့ၢ်မုာ်ကဲ, မုၢ်တဟါဘၣ်အိၣ်ခိး လဲၤမၢနနီၢ်သိ တၢ်ဘူးတဘူးအံၤ မ့ၢ်သ့ဃၢၤကၠီကၠီ အိၣ်န့ၣ်လီၤန့ၣ် တၢ်ဘူးလၢာ်လၢာ်ဘူးနီၤ, တၢ်မ့ၢ်န့ၢ်စှၤဖိသၣ်တအီၣ်ဘၣ်, အိၣ်က့ၤကၠီလၢတပၢၤန့ၣ်ဖုယီၢ်, ဝဲနီၢ်စဲကဲး အကစၢ်တဲက့ၤလီၤဆံၣ်လၢာ်, ဖးန့ၢ်ဝဲန့ၣ်, ပလဲၤ ယဲပလဲၤဟုးပှၤညၣ်ပိဂၤန့ၣ်, ဘူးက့လဲၤသ့ဃၢၤမ့ၢ်ကၠီ ကၠီဒီတကပၢၤဝဲန့ၣ်, ဖုယီၢ်, ပှၤတမၢနနီၢ်လၢမ့ၢ် ဟဲပှၤတ ဒ်န့ၣ်တဂၤအီၣ်အီၣ်ဘိၣ်ဘိၣ်အီၣ်ဘိၣ်နၤဧၢ, ဆိကမိၣ်နံၣ်ကလီတၢ်န့ၣ်, မတၤတဂၤ, ဖုယီၢ်မး, ဖုယီၢ်မး, ဖုယီၢ်မးဖိသၣ်, မးဖိသၣ်လီၤ, ကၠီအဲၣ်မါဖိသၣ်, အဝဲလဲၤဘၣ်ဖိ, ဘၣ်နဖၢတၢ်ကအံၤ, ပစိၤတအိၣ်, အီမီထူန့ၣ် နဘၣ်စိာ်တၢ်, စးဒ့နကျဲၤဖဲလဲၣ်ဒီးဆ့ကၤလၢာ်, လဲၤဒီးမတၤတဂၤလဲၣ်. တၢ်လၢဘူၣ်လီၤ ယနၤန့ၣ်, လဲၤဖဲလဲၣ်. သရၣ်မုၣ်တ့အီၤမ့ၢ်ဘၣ် သရၣ်ဒိၣ်မး, သရၣ်မုၣ်တ့အီၤအိၣ်ဧါ, သရၣ်တ့အီၤ, မ့ၢ်ဘၣ်စ့တဂၤဒီး ပက့ၤဘၣ်လၢၤဘၣ်, တမ့ၢ်ဘၣ်, ဆါငါခၢ, အလၢက့ၤနၤ สวัสดีครับ, မၤတၢ်လၢအသီတကိၢ်, အဝဲဘၣ်က့ၤဆိဒီးမၤဆိန့ၢ်မး, န့ၣ်ပကၠိဝံၤလံ ပကၠိခိၣ်သးဖံလီၤ, ဒဲပကၠိန့ၣ်, ပှၢ်လီၤ. အဝဲမ့ၢ်က့ၤကွၢ်နၤ ပတၢ်မၤလီၤန့ၣ်, မၤဘၣ်ဘၣ်, ကါဒဲး ကါဒဲး, အက့ၤကွၢ်နၤပှၢ်တဲလီၤ, အကါအိၣ်ဂ့ၤဂီၤ, ကွၢ်သးဒီ, သရၣ်မုၣ်မၤသးဒ်မၤဒိမၤဒိဘၣ်သးဒီး အံၤ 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 ယမွဲယဲၢ်နီၤ, ယမွဲယဲၢ်နီၤ ယအဲၣ်ဃဲအလီၤဆဲ, ထံခံလါပှဲၤလံယၤန့ၣ် ဟၢဖၢန့ၣ်, တၢ်ထံၣ်ဝဲဟၢဖၢဖျၢၣ်ဒီး, ဝဲဟၢဖၢ, ဟၢဖၢဒိၣ်ဆါလဲၣ်နၤ ထံခံလါပှဲၤလံ, မတၤတဂၤမၤဒိၣ် တၢ်, မၤဒိၣ်တၢ်ယၤလၢ်, ဝဲစီၤက ူၤ, စီၤကၠူၤ, နမါန့ၣ်ဟ့ၣ်ယၤမး, ဝဲ, ယမၤကဲလီၤ မၤကဲလီၤ အါဘျဲဘျဲဘျဲ, တၢ်အံၤ ထီၣ်ဝဲဆီတလိၤတလါလီၤ, အလံအလံအလံပှၤ, အိၣ်ခိးတကဲလၢၤဘၣ်, ဒီးပအီၣ်ဘျုးအီၣ်သးဘၣ်န့ၣ် ဝဲတပီ ဘၣ်ဖိ, ဝဲနဒံၣ်ချီ, ဘၣ်ခွါနၤ, လိအဲၣ်, သရၣ်မုၣ်နံၤဝဲလံချီ, တၢ်ဝဲပိာ်မုၣ်အါယၤဒုးမၤဒ်, ဟဲသရၣ်မုၣ်, သရၣ်မုၣ်ထံၣ်ထီၣ်ယဲၢ်ခိၣ်လီၤ, ဝဲ, ဝဲ, တၢ်ဘျၢန့ၣ်, တၢ်ဘျၢန့ၣ်, ဟဲကၠီၤဒၣ်, မ့ၢ်ချံလီၤမ့ၢ်ဝဲလဲၣ်, ချံလီၤလံဝဲ, ဟဲကၠီၤဒၣ်ပှၤတနီၤ ဟဲတၢ်ပနီၣ်တဂ့ၤ, ယထံၣ်ဖးဒိၣ်ညါ ယထံၣ်ကွၢ်မး, ဝဲ, ဟဲကုၢ်သးကီၢ်က့ၤန့ၣ် အိၣ် ဟါမးလီၤ, ဆဲးဒိၣ် ကထံၣ်ဘၣ် ယဲထံၣ် ပှၤတဂၤ, ဒ်သိးမၤဒၢဘၣ်ယၤန့ၣ်, လဲၤအိၣ်လၢန့ၣ် လဲၤအိၣ်လၢဆီပူၤန့ၣ် အိၣ်ဝဲ, ကိညါကဟးဒီးဝဲဖီၣ်ပဖး, တဲဝဲတၢ်မ့ၢ်မိၢ်မ့ၢ်နီၢ်ကဲမးနၤဒၣ်အံၤ, နမၤဆဲးတိၢ်ဝဲဖး, ဆဲးတိၢ်နၤ ကီၢ်သးဒီး, တမျၢ်ဖိ တမျၢ်ဖိတၢ်န့ၣ်, အံၤနီၢ်တသီခံပူၤဒီး, အံၤနီၢ်တသီခံပူၤဘၣ်ဝဲ, ဟဲ, ယမၤတကဲဘၣ်, ကွၢ်တၢ်မၤ, ကတိၤတဘ့ၣ်အ့ၣ်ယသးဒီး, ပှၤ, မၤတဂ့ၤကဘၣ်မဲာ်ဆါ, မၤကၢ်ဒ်ဒီး, ဆၢတိၢ်အိၣ်လၢ, ဆၢတိၢ်အိၣ်လၢ မီၢ်မဲၢ်ဟ့ၣ်ခါ, ဝ့လ့လ့ဝ့လ့, အီၣ်တသ့လၢၤဘၣ်, ဝဲသရၣ်မုၣ်, အမံၤမ့ၢ်ဘၣ်ဒီး, တီၢ်, တထံၣ်န့ၣ်အီၣ်ရၣ်ဖးဖးဒီး, ယလီၤကၠီ, ယတဲဝဲတဲပိၢ်ယၤလဲၣ်, မတၤလၢတၢ်ဘျၣ်, တၢ်ဘျၣ်န့ၣ်ယၤလီၤ, တမ့ၢ်မၤဂၤကံယၤတၢ်ဘျၣ်, အဝဲ, တၢ်ဘျၣ်ယၤလီၤ. အိၣ်ဒီးအဖိမုၣ်ဒီး, ပၢ်ဒံးဘၣ်သး, တမ့ၢ်ထွဲဘျုး, ယတဲသရၣ်ဂၤလဲၤသးဝံၣ် လဲၤထွဲတၢ်ဘၣ်လၢပိၢ်ကျါယၤလဲၣ်, သးဝံၣ်ဒၣ်မၤပလဲၤမၤပလဲၤ, မ့ၢ်ပလံၤ မၤပလံၤ မၤပလံၤ, မၤလၢၤဝဲ, ဒ်ချံဖျါဒီး, ဒ်ချံဖျါဝဲဒီးတခွဲညါဒီးယၤ, မ့ၢ်ပလံၤ မ့ၢ်ပလံၤ စလံၤရံပလံၤ, ဒီဖျၢၣ်ဘၣ်က့ၤလီၤ, မုၢ်ကဟါလီၤ, မုၢ်ဟါဘၣ် မုၢ်ဟါဘၣ်န့ၣ် မုၢ်ဆၢဝဲလံ, ဘၣ်လၢပှၤနခံယၤလၢပယီၤ, မၤတဘၣ်ဒီး မၤပလံၤမၤပလၤတက့ၢ်, မ့ၢ်ဘၣ်လၢပှၤနခံယၤလၢ, လဲၤလီၤ လဲၤမး, ဖုယီၤကက့ၤလၢမုၢ်ဟါက့ၤလၢအခါဘၣ်, အိၣ်က့ၤလၢအခါဘၣ် ကွၢ်သ့လီၤ ယထံၣ်န့ၣ်ချီပသးဒီး, ထံဘူန့ၣ်က့ၤဘၣ် ထံဘူန့ၣ်က့ၤဘၣ်ကဲလီၤ တမၤဘၣ်, ယၤနၤဟ့ၣ်ပြၢဒီးတၢ်ကိၢ်ဝဲတနံၤညါ, မၤပလံၤ မၤပလံၤ မၤပလံၤ, အိၣ် ပတိၤတဘ့ၣ်ကွၢ်ယဲအံၤ, ဒဲမ့ၢ်, လဲၤပစဲးကဲခိၣ်သၢ, လဲၤ, လဲၤခါယၤ, က့ၤလီၤနီၤ. မၤပလံၤ မၤပလံၤ, လဲၤမၤဖဲခီစ့ၣ်မၤဘၣ်ထံးဒ်အံၤညီ, မၤပလံၤ မၤပလံၤ, လၢကစၢၢ်ခိၣ်န့ၣ် ကစၢၢ်ခိၣ်န့ၣ်, မၤပလံၤ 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 မၤလီၤတဲာ် မၤပလံၤ, အိၣ် ယကဟးလီၤ, အိၣ် ယကလီၤတဲာ်လီၤ, ပှၤဟဲလီၤနၤ သုးကံၢ်ဖိန့ၣ် နပာ်ဖဲတၢ်ခိၣ်သးနကကၠီၤသ့နီၤ, တၢ်ဘျုးဘၣ် ပှဲၤလၢလၢတၢ်ဘျုးလီၤ, အပှဲၤနာ်က့တလီၤထံၣ်ဘၣ်မး, တဲတဘၣ်ဘၣ် ဘၣ်ဘိၣ်ဂၤ ခိၣ်သၣ်ယတၢ်ဒဲးလီၤ, ဘၣ်ဘိၣ်ဂၤ ခိၣ်သၣ်ယတၢ်ဒဲး, ထီၣ်ဃံအိၣ်ဒံးဧါ, ယကက့ၤအီၣ်ဒီးပကးဒီးထီၣ်ဃံ, ထီၣ်ဃံ, ဒီဒူၣ် ဒီဒူၣ်, မၤပလံၤ မၤပလံၤ မၤပလံၤ, ပလံၤ, ဒီဒူၣ် ဒီဒူၣ်အိၣ်ဒီး, မၤဘျဲလံ, အိၣ်ဆဲးတၢ်မး, ပှၤနၣ်ရံၣ်ဒဲး, ကနွံနၣ်ရံၣ်ခွါနၣ်ရံၣ်ကထိဒီး, ပှၤနၣ်ရံၣ်ဒဲး, ယီလီၤဒီးကိးယၤတမီၢ်, အိၣ်နၤအီၣ်ချ့လၢ မၤပလံၤ မၤပလံၤ, လၢပှၤလီၤတဲာ်, ကီကဲနီၤ, ကီကလဲၤ, လၢန့ၣ် ဖိသၣ်ခံဂၤန့ၣ်, ကီကဲနီၤ. နအီၣ်လၢယၤဒီး, သရၣ် ကိးကိးဝံၤလံဒီး, ကိးခိၣ်နၢဖိဒိၣ်အရူၢ်နအီၣ်မးလီၤ, အဖဒိၣ်ရၣ်နဘၣ်ကိၢ်လၢၤဘၣ်, တမ့ၢ်ဖိသၣ်ခွါလၢၤဒီး, ဒီးလံသၢလါ, ဒီးလံသၢလါတဝၤအိၣ်လံ, မၤရယဲနၤတၢ်ခါန့ၣ်, အိၣ်နၤယဲတဟါလီၤ, အီၣ်မံနီၤ အီၣ်မံနီၤ, တၢ်န့ၣ်နတိၢ်လၢ, တိၢ် မၤပ့ၢ်ဘၣ်ဆါယၤ ဂ့ၤအခိၣ်ယက့ၤ အခိၣ်လ့လၢာ်လံ ပယီၤပြ့သးလဲၤလဲၤ ဝါ ပယီၤကွၢ်ပြ့သးက ပယီၤပြ့သးအိၣ်လၢယဲၢ် တၢ်အံၤဒုး တမ့ၢ်က့ၤဒီးက့ၤ ပၢ်ပံၤပူၤပၢ် အမ့ၢ်နဂဲၤကလံၣ်လီၤ ဘှ့သးလံ ယၤ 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 ဆ့ကီးပူၤတဘ့ၣ် ဆ့ကီးတဘ့ၣ် အဝဲယၤ ကဲနလဲၤ လဲၤ တနံၤညါတရၣ်လူၢ်ဂ့ၤ ဟဲ ဟဲ နထံၣ်ယၤလၢခိဒဲး နက့တဘျီလီၤ အိၣ်လၢတၢ်မဲာ်ညါ ဒီး ဘၣ်ယွၤကတၢၢ်ဒီး အဝဲက့ၤယွၤန့ၣ်ဒီးတၢ်ခိၣ်ကျါ ဒီးဟဲဒီးအဆၢကဲၤလီၤ ဆၢကဲၤလီၤလံၤ လၢညါဘူၣ်ကဲဆၢကဲၤလီၤလံၤ ဟဲတဂၤလီၤ ဟဲဒၣ်မါလၢ မါဘၣ်ယၤ မါဝဲ မါလၢခိမး မ့ၢ်နတၢ်ခိကဲဝဲလၢဖိတၢ်န့ၣ် တၢ်ကွၢ်သးဘၣ်လံ ခွးပသးဒီး တၢ်ကွၢ်သးဘၣ်မၤသ့ၣ်ဒီးဖိတၢ်န့ၣ် လဲၤဖဲန့ၣ်ရၣ် သရၣ်မုၣ်ဟဲ သရၣ်မုၣ်ဟဲလံ ကံၣ်ဖဲန့ၣ်ရၣ်ဒိၣ် ဝဲ နကက့ၤလၢန့ၣ် ဝဲ ဖုယီၢ် ဖုယီၢ် ဘၣ်ဘၣ် ဟါလ့လူယၤ ဟါလ့လူယၤ အၤမ့ၣ်နီၤ ယကဆ့ၣ်နီၤလီၤ ယကဆ့ၣ်နီၤဒီးလီၤ ယကဆ့ၣ် ဘၣ်ဒီးလီၤသံ အလ့လီၤ ဘၣ်သ့ ပှၤတဂၤမ့ၢ်နတစှၤဃီ သ့အံၤ သ့အံၤ ဘၣ်လံလီၤ ဘၣ်လံနီၤ ဖးဒိၣ်နီၤ မၤလီၤ မၤယၤ အလိၣ် အံၤဒီး ဒဲးမ့ၢ်ဒူၣ် ဒဲး အဂံၢ်ဆူၣ်မးလီၤ အမၤယဲ အလံ ဘၣ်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  တၢ်ဘျုး တၢ်ဘျုး မၤ မၤ မၤတဂ့ၤ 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 အကွံာ်ဘၣ်လၢနခိၣ်သၣ်ခံဂၤဘၣ်ဒီးမၤတဂ့ၤ တၢ်ဘျုးဖုယီၢ်